ဆၢဂ့ၤဆၢဝါဘၣ်ယပှၤကလုာ် ကညီဖိ ကီၢ်ချၢကီၢ်ပူၤ ဂီၤနံၤဟါလၢအဂ့ၤ, မ်သုကအိၣ်ဆူၣ်အိၣ်ချ့, ဒီးမၤန့ၢ်အီၣ်ကဲအီၣ်ကုာ်အီပှဲၤ, အိၣ်ကၢခိၣ်အိၣ်ဃူအိၣ်ဖိးန့ၣ် မ့ၢ်သုးခိၣ် မံမံဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤနီၤ. ဒီးတဟါညါအံၤန့ၣ် တၢ်ကစီၣ်လၢ ယကဒုးနၢ်ဟူလီၤသုခီန့ၣ် ဖျါဒ်သိးဒီး ဖီလာ်အသိးလီၤ. ယအိၣ်ဒီးယသကိးတဂၤ ဒီးအဝဲအတၢ်ထံၣ် ဒီးအတၢ်ဟ့ၣ်ပလီၢ်ဘၣ် ပဝဲဒၣ်ကမျၢၢ်မး ကီၢ်သူလ့ၤအထံဖိကီၢ်ဖိဒီးကမျၢၢ် လၢအအိၣ်ဒိးပၢအသးလၢ KNU ဒီးအိၣ်ဒံးလၢ KNU အဟီၣ်ကဝီၤပူၤ, အဃိန့ၣ် ခဲနံၣ်ယကပျဲလၢကနၣ်န့ၣ်သု မ့ၢ်ဝံၤမးဒီး ယကတဲထွဲက့ၤအခံ ပကတဲန့ၣ် ယကတဲထွဲက့ၤအခံဖုၣ်ကိာ်ဖိနီၤ. Hello hello သုးခိၣ်သၢမံညီဖိ ယအဲၣ်ဒိး အဝဲ ဆှၢနၤသဒ့တၢ်ကစီၣ်တခါ, အဝဲတၢ်ကစီၣ်ဒ်တမ့ၢ်ဘၣ် နကဘိးဘၣ်သ့ၣ်ညါဝဲဒၣ်ထံဖိကီၢ်ဖိကမျၢၢ်, ခဲအံၤဒုး 12 လါဘဲဒုးတတုၤဃီၤဒံးဘၣ်, နကဲန့ၣ် ယအဲၣ်ဒိးဒုးသ့ၣ်ညါဆိဝဲလၢဟံၣ်ပလီၢ်ဘၣ်စၢၤထံဖိကီၢ်ဖိကမျၢၢ်, န့ၣ် မ့ၢ်အီၤလဲၣ် ယွၤမဲမ့ၢ်ဝံၤဟီဒ်န့ၣ် အဃိန့ၣ် မ့ၢ်လၢ KNU အတၢ်ပၢ ဒူပူၤသဝီဖိအိၣ်လၢ KNU တၢ်ပၢဒီး ကဘၣ်ကတီၤသးလၢကဘၣ်ဘိၣ်ဒီး အဝဲမ့ၤကဘၣ်ဘိၣ်ဒီး ထံကဘၣ်ဘိၣ်ဒီး ကူကဘၣ်ဘိၣ်ဒီးကၤလၢကဘၣ်စံၣ်လီၤ. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဘါဝဲဒၣ်ထံဖိကီၢ်ဖိကမျၢၢ် ဒီးဒူသဝီသ့ၣ်တဖၣ်ညါန့ၣ်, သုမ့ၢ်သ့ၣ်ညါလီၤသုသးလၢသုအိၣ်ဘၣ်လၢ KNU အတၢ်ပၢတၢ်ပြးအဖီလာ်န့ၣ်န့ၣ် ခဲခဲအံၤန့ၣ်န့ၣ် ကျဲအိၣ်တဘိ ဒ်ပှၤသးပှၢ်တဲဝဲဒၣ်အသိးန့ၣ်လီၤ. အဝဲန့ၣ် တၢ်လၢနီၣ်က့နၢၤဘၣ်လူလီၤခီၣ်ထံးလီၤ. အဃိန့ၣ်န့ၣ် ခဲခဲအံၤန့ၣ်န့ၣ် ထံဖိကီၢ်ဖိကမျၢၢ်သ့ၣ်ကိးဂၤဒဲးဒိကနၣ် ခဲခဲအံၤန့ၣ်န့ၣ် သုမ့ၢ် အဝဲန့ၣ် သုနံၣ်န့ၣ် အဝဲသုနံၣ်န့ၣ် တၢ်ဆၢကတီၢ်ချုးဒံး ခဲခဲအံၤန့ၣ်န့ၣ် တၢ်အိၣ်သးလၢသုဂီၢ်ဂ့ၤဒံး ခဲခဲအံၤန့ၣ်န့ၣ် သုမ့ၢ်သ့ၣ်ညါဝဲဒၣ်တၢ်ဆၢကတီၢ်ခဲခဲအံၤန့ၣ်န့ၣ် သုကျိၣ်သုစ့ သုဟံၣ်သုဃီမ့ၢ်ဂ့ၤ သုဟီၣ်ခိၣ်ကပ့ၤမ့ၢ်ဂ့ၤ မ့ၢ်အိၣ်လၢ KNU အတၢ်ပၢအပူၤန့ၣ်န့ၣ် ဆါလီၤဝံၤခဲလၢာ်ဒီး ဃူပ့ၤအိၣ်ဟံၣ်လၢကီၢ်ကီၢ်ပယီၤဝ့ၢ်ပူၤန့ၣ် မ့မ့ၢ်နအိၣ်လၢ KNU အတၢ်ပၢညါခဲခဲဒုး သုကဘၣ်စံၣ်ဖးထီ ခိးကွၢ် မ့ၢ်နနၢ်ဘၣ်. သုအိၣ်လၢ KNU အတၢ်ပၢတၢ်ပြးအဖီလာ်န့ၣ် က့တမ့ၢ်လၢ KNU တၢ်ကရၢကရိ အဝဲဒီးသဒၢသုတနံၣ်ဘၣ်, အနံၣ် 70 လံတနံၣ်ဘၣ်. အဃိန့ၣ် အိၣ်ဒၣ်သုကဘၣ်စံၣ် သုဘၣ်အီၣ်မ့ၤလၢတနၤလံတနၤလီၤ. အဃိန့ၣ်န့ၣ် တဲသု ဃ့ၢ်ဝဲ ဃ့ၢ်ဒုး အဝဲဃ့ၢ်ထီၣ်ဝဲလၢ KNU အတၢ်ပၢတၢ်ပြး အတၢ်လီၢ်တၢ်ကျဲန့ၣ် ခဲလၢာ်ခဲဆ့လၢတၢ်ဟီၣ်ကဝီၤန့ၣ် က့ၤအိၣ်ဂ့ၤလၢပယီၤအခိအဝ့ၢ်ပူၤန့ၣ် လၢဒွဲၣ်ဝ့ၢ်မ့ၢ်ဂ့ၤ လၢပလီဝ့ၢ်မ့ၢ်ဂ့ၤ လၢတၢ်လီၢ်ကိးတီၤဒဲး လၢသုအိၣ်လၢဝ့ၢ်ပူၤလၢပယီၤပၢဘၣ်အလီၢ်န့ၣ် လၢပယီၤအိၣ်အလီၢ်န့ၣ်န့ၣ် အဝဲန့ၣ်မးသုကအိၣ်ဘၣ်မုာ် သုဘၣ်ခု သုတဘၣ်စံၣ်ဘၣ်. သုမ့ၢ်အိၣ်လၢပယီၤကျါ လၢပယီၤဝ့ၢ် သုမ့ၢ်အိၣ်လၢပယီၤထၢပူၤန့ၣ် သုတဘၣ်စံၣ်ဘၣ်. မ့မ့ၢ်သုအိၣ်လၢ KNU အတၢ်ပၢ တလဲၤလဲၤဒီး လၢအံၤတတုၤလၢတတုၤဝဲဒုး မုၢ်တနံၤဒုးသုကဘၣ်စံၣ်ဖးထီဒံး ခိးကွၢ်. အဃိန့ၣ်န့ၣ် ဟံၣ်ကူၣ်ဟံၣ်ဖးသုလီၤ. သုတၢ်လီၢ်တၢ်ကျဲသုဟီၣ်ခိၣ်ကပ့ၤမ့ၢ်အိၣ်န့ၣ် ဆါလီၤဝဲဟီ ဆါဒီးတလုာ်ဖိ ပယီၤထံဖိကီၢ်ဖိကရၢန့ၣ် ကိးညါကဲးဖိ ဆါဝဲက့ၤအိၣ်ပ့ၤအိၣ်က့ၤတၢ်လၢဝ့ၢ်ပူၤ အဝဲန့ၣ်န့ၣ် ယဟံၣ်ကူၣ်ဟံၣ်ဖးသုလီၤ. အဝဲန့ၣ်သုတဘၣ်ဃ့ၢ်ဘၣ်, သုတဘၣ်ဃ့ၢ်ဘၣ်. ယမိၢ်ဖါတံၢ်အိၣ်ဒီဒူၣ်လၢပယီၤဝ့ၢ်ပူၤန့ၣ် တဘၣ်ဟ့ၣ်တၢ်ခိတၢ်သွဲဒီးပယီၤနီတခီဘၣ်. အိၣ်ဝဲဒၣ်လၢဟီၣ်ခိၣ်ကပ့ၤန့ၣ်န့ၣ် အဝဲန့ၣ် ထိၣ်လီၤဝဲတဘျီန့ၣ်ဒီး အဝဲနံၣ်အဝဲ အဝဲဟ့ၣ်လီၤဝဲအကီၢ်တဘျီန့ၣ် လၢကၢ်ဒီးဝဲထိၣ်လီၤဝဲန့ၣ် အ့ကုၢ်အိၣ်ပှ့ၤအ့ကုၢ်လဲၣ် ဟ့ၣ်လီၤဝဲတဘျီန့ၣ် ဝံၤလီၤဝံၤလီၤ လၢခံတၢ်ခိတၢ်သွဲတအိၣ်နီတဘျီဘၣ်. ဂ့ၤလီၤသုက့ၤအိၣ်လၢပယီၤကျါန့ၣ် သုမ့ၢ်က့ၤအိၣ်ဘၣ်လၢပယီၤခိအဝ့ၢ်ပူၤန့ၣ် သုတဘၣ်ဟ့ၣ်တၢ်ခိတၢ်သွဲထဲန့ၣ်အတဲဝဲ သုဘၣ်ဟ့ၣ်ဘၣ်တဘျီလၢ ဟီၣ်ခိၣ်ဘ့ၣ်လၢသုကဲဒီးလၢသုမံၤဒီးသုကစၢ်န့ၣ်တဘျီန့ၣ်လီၤ. လၢခံသုလိၣ်သုဘၣ်ဟ့ၣ်ဘၣ်. ခဲန့ၣ်န့ၣ် သုအိၣ်ဘၣ်လၢသု KNU အတၢ်ပၢတၢ်ပြးဖီလာ်န့ၣ်န့ၣ် တနံၤတနံၤန့ၣ် သုဘၣ်ဟ့ၣ်တၢ်ခိတၢ်သွဲန့ၣ် ယသးကညီၤဘၣ်သုဒိၣ်မး ထံဖိကီၢ်ဖိကမျၢၢ်သ့ၣ် ဘုခ့ကျိးဒီး တနံၤဒီးထုးချၢခံဘျီသၢဘျီ လၢနမၤန့ၣ် လၢနမၤဒီးဘုခ့ဒီးနံၤအံၤဒီးနဘၣ်ထုး အဝဲပှၤထုးနၤအပှ့ၤ လၢပှၤဆါဒီးပှၤထုးနၤအပှ့ၤ လၢပှၤတီၢ်ဒီးထုးနၤအကီၢ် အဃိန့ၣ်န့ၣ် နအီၣ်ဘၣ်တအိၣ်ဘၣ် ထံဖိကီၢ်ဖိကမျၢၢ်သ့ၣ် သုတၢ်လီၢ်တၢ်ကျဲဘုခ့ကျိးမ့ၢ်ဂ့ၤ ဝီဖီမ့ၢ်ဂ့ၤ မ့ၢ်အိၣ်လၢသု KNU တၢ်ပၢတၢ်ပြးဖီလာ်န့ၣ်န့ၣ် ဆါလီၤဝဲခဲလၢာ်ဝဲဒၣ် က့ၤအိၣ်လၢပယီၤခိအဝ့ၢ်ပူၤန့ၣ် ဝဲညါကဲးဖိ သုတဘၣ်စံၣ်ဘၣ်ဝဲန့ၣ် တဲသု ယဟံၣ်ကူၣ်ဟံၣ်ဖးသုလၢအဂ့ၤကတၢၢ်လီၤ. အဝဲန့ၣ်မးန့ၣ် သုအိၣ်ဘၣ်မုာ်အိၣ်ဘၣ်ခုၣ် သုဖိသုလံၤကထီၣ်ဘၣ်ကၠိထီၣ်ဘၣ်ဖၠးဒီး သုအိၣ်ဘၣ်မုာ်အိၣ်ဘၣ်ခုၣ်လီၤ. မ့မ့ၢ်သုအိၣ်လၢ KNU အတၢ်ပၢတၢ်ပြးလၢ လၢတတုၤလၢတတုၤဘၣ်ဒီး သုဘၣ်စံၣ်ဒီး ခါဆူညါသုကသံဒံး ခါဆူညါန့ၣ် သုကသံအါထီၣ်ဒံး သုဖိသုလံၤကသံအါထီၣ်ဒံး သုဖိသုမါ သုဖိမုၣ်သုဖိခွါသ့ၣ်ကရၢန့ၣ် တၢ်ကမၤတရီတပါအါထီၣ်ဒံး ခါဆူညါန့ၣ် ခိးကွၢ်မ့ၢ်တနာ်ဘၣ်. အဃိန့ၣ် KNU န့ၣ် ကမၤသံဒံးသုဒီဒူၣ်ဒံး လၢပယီၤန့ၣ်ကဲဒီး ကချၢၣ်သုန့ၣ် ကမၤသံသုဒံး သုမ့ၢ်အိၣ်ဒံးလၢထံဆၢကီၢ်ဆၢလၢ KNU အတၢ်ပၢတၢ်ပြးဖီလာ်န့ၣ်န့ၣ်နီၤ. န KNU န့ၣ် ဒီသဒၢသုတန့ၢ်ဘၣ်, တၢ်ကရၢကရိလီၤ, တမ့ၢ်ထံကီၢ်သုဘၣ်. အဝဲသ့ၣ်အဝ့ၢ်ခိၣ်န့ၣ် အိၣ်ဖဲလဲၣ်သုသ့ၣ်ညါ, လၢမဲာ်ဆီးသ့ၣ် လၢကံၢ်မဲသ့ၣ် မဲာ်ဆီးသ့ၣ်မတၤန့ၣ် အဝဲန့ၣ် KNU အဝ့ၢ်ခိၣ်ဖဲန့ၣ်လီၤ. သုမ့ၢ်သုကဘၣ်သ့ၣ်ညါ, ပှၤဖီၣ်တၢ်စုကဝဲၤတဒူၣ်ဂ့ၤတဒူၣ်န့ၣ်န့ၣ် အဝ့ၢ်ခိၣ်မ့ၢ်အိၣ်လၢကံၢ်မဲသ့ၣ် မဲာ်ဆီးသ့ၣ်မ့ၢ်ဂ့ၤ လၢယိၤကီၢ်န့ၣ်န့ၣ် သုဘၣ်သ့ၣ်ညါ ပှၤသ့ၣ်တဖၣ်န့ၣ် တမ့ၢ်ပှၤလၢအမၤလၢထံကီၢ်ဒီးပှၤကလုာ်အဂီၢ်ဘၣ်. တမ့ၢ်ပှၤလၢကမၤလဲၤထီၣ်လဲၤထီသုတမ့ၢ်ဘၣ်. ပှၤဒိးန့ၣ်ကမၤသံသုနီၢ်နီၢ်လီၤ. ကအီၣ်သုဘျုးသုဖှိၣ်ဒီး ကမၤတၢ်ကလုၢ်န့ၣ်လီၤ. အဃိန့ၣ်န့ၣ် ဝံသးစူၤလီၤ. ယဟ့ၣ်ဂံၢ်ဟ့ၣ်ဘါသုဒီး ဟ့ၣ်ကူၣ်ဟ့ၣ်ဖးသု ဒူဖိသဝီဖိ လၢကီၢ်ပယီၤဒီတဘ့ၣ်ညါန့ၣ်န့ၣ် လၢပှၤကညီအိၣ်တၢ်လီၢ်န့ၣ်န့ၣ် အဃိန့ၣ် သုမ့ၢ်သ့ၣ်ညါသုသးလၢသုအိၣ်ဘၣ်လၢ KNU အတၢ်ပၢတၢ်ပြးဖီလာ်န့ၣ် ဟးထီၣ်ဝံၤ က့ၤအိၣ်က့ၤလၢပယီၤတၢ်ပၢတၢ်ပြး လၢပယီၤခူပယီၤဝ့ၢ်ပူၤန့ၣ် သုဆါလီၤဝံၤသုဟီၣ်ခိၣ်ကပ့ၤဒီးတလုာ်ပယီၤသ့လီၤ. ဆါလီၤဝံၤဒီးပယီၤထံဖိကီၢ်ဖိဖဲန့ၣ်န့ၣ် က့ၤပှ့ၤက့ၤတၢ်လၢခူဝ့ၢ်ပူၤန့ၣ် သုက့ၤအိၣ်က့ၤမၤအီၤဒီးလၢန့ၣ်န့ၣ် အဝဲန့ၣ်မးသုတဘၣ်ဟ့ၣ်တၢ်ခွဲးတၢ်ယာ်ထဲန့ၣ်ညါဘၣ်. ယတဲတီတီလီၤ. ယဟီၣ်ခိၣ်ကပ့ၤအိၣ်ဒီဒူၣ်လၢကီၢ်ပယီၤဝ့ၢ်ပူၤန့ၣ် ယမိၢ်ဖါတံၢ်န့ၣ်အိၣ်ဒီဒူၣ် ဘၣ်ဟ့ၣ်တၢ်ခွဲးတၢ်ယာ်သ့ဘၣ် ယဟီၣ်ခိၣ်ကီၢ်ဘၣ်ကျီအိၣ်ဒီဒူၣ် ယတဘၣ်ဟ့ၣ်တၢ်ခွဲးတၢ်ယာ်သ့ဒီးပယီၤနီတခီဘၣ် ကလၢယအိၣ်န့ၣ်. အဃိန့ၣ်န့ၣ် ယဟ့ၣ်ဂံၢ်ဟ့ၣ်ဘါ ယထံဖိ ယပှၤကလုာ် တမ့ၢ်လၢယသးဟ့သုတမ့ၢ်ဘၣ်. ယဟ့ၣ်ဂံၢ်ဟ့ၣ်ဘါသုလီၤ. ယကွၢ်လၢသုဘၣ်စံးဘၣ်ဃ့ၢ်န့ၣ် သုအီၣ်တအိၣ်အီတအိၣ်ဘၣ်န့ၣ် တၢ်ကီတၢ်ခဲဖးဒိၣ်ညါအဃိန့ၣ်န့ၣ် ယဟ့ၣ်ဂံၢ်ဟ့ၣ်ဘါသုအဝဲန့ၣ် ဒ်သိးဒီး သုကအိၣ်ဘၣ်မုာ်အိၣ်ဘၣ်ခုၣ်န့ၣ် အဝဲန့ၣ်န့ၣ် ယဟ့ၣ်တဆှးဒီးသုခံလီၤနီၤ. အဃိန့ၣ် ဆူဂၤဒုးတဲအါအါဒုးတဲတဘၣ်လီၢ်ဘၣ် အိၣ်ဝဲဒၣ်ဟ့ၣ်ကူၣ်ဟ့ၣ်ဖးသု ဟ့ၣ်ဂံၢ်ဟ့ၣ်ဘါသုလီၤ. ကဲန့ၣ်န့ၣ် ကွၢ်လၢသုကစၢ်နီၤ. အဃိန့ၣ် သုမ့ၢ်အဲၣ်ဒိးအိၣ်ဒံးလၢ KNU တၢ်ပၢတၢ်ပြးဒီးအိၣ်ဝဲန့ၣ် မၤဘၣ်. ပှၤလၢတအဲၣ်ဒိးအိၣ်ဘၣ်ဒီး အိၣ်လၢပယီၤကျါန့ၣ်န့ၣ် ကိညၣ်ဖးဒိၣ်လၢ နကသးဖျိးဒံး မ့မ့ၢ်နအိၣ်လၢ KNU ကျါဒီး နကသးတဖျိးဘၣ် အိၣ်လၢန့ၣ် နဘၣ်ကတီၤသး နဘၣ်ဝံဒီးထံၣ် နဘၣ်စံးလီၤ. အဃိန့ၣ် ဟ့ၣ်ဂံၢ်ဟ့ၣ်ဘါသု ခဲခဲမ့ၢ်အီၤလဲၣ်ဒီး အဝဲဝ့ၢ်ယွ့မဲမ့ၢ်ဝံၤဒီး သုကဘၣ်စံးဖးအါဒံး ခိးကွၢ်မ့ၢ်တနာ်ဘၣ်. ပှၤလၢအအိၣ်လၢတၢ်ကရၢကရိ ပှၤဖီၣ်တၢ်စုကဝဲၤအကျါဒီး ခိးကွၢ်နကဘၣ်စံးဒံး. အဝဲန့ၣ်တမ့ၢ်လၢ ယတဲပျံၤသုတမ့ၢ်ဘၣ် အနီၢ်ကီၢ်လီၤနီၤ. အဃိန့ၣ်န့ၣ် အဝဲန့ၣ်လီၤ တၢ်ဘျုး ယဃိန့ၣ် ယဟ့ၣ်ဒုးသ့ၣ်ညါယထံဖိကီၢ်ဖိကမျၢၢ်နီၤ. အဃိန့ၣ်တၢ်ဘျုးလီၤ ယွၤဆိၣ်ဂ့ၤသုကိးဂၤဒဲးနီၤ. တၢ်လၢယသးလီတဲတခီန့ၣ်နီၤ, လါ December နံၣ်လၢကဟဲ မ့ၢ်အီၤလဲၣ် ဖီၣ်တၢ်ဖးမ့ၢ်ဝံၤန့ၣ် ကစးဝဲဒၣ်အတၢ်ဟူးတၢ်ဂဲၤလၢ ပ KNU ဟီၣ်ကဝီၤလီၤ. အဃိန့ၣ်ဒီး ဟ့ၣ်ပလီၢ်ဘၣ်စ့ၢ်ကီး KNU မ်အထံဖိကီၢ်ဖိဒီးကမျၢၢ် သုဟီၣ်ခိၣ်ဟီၣ်ကပၤ သုတၢ်ထံးတၢ်ဘိမ့ၢ် သုဆါမံၤန့ၣ်န့ၣ်ဆါလီၤ. ဒီးက့ၤအိၣ်လၢဝ့ၢ်တကူၣ်ဒီး က့ၤအိၣ်လၢဝ့ၢ်တဝဲၢ်န့ၣ်တ့လီၤ. သုက့ၤဒိးပၢဒိးဆှၢတၢ်လၢ ပယီၤအစုပူၤန့ၣ် မ့ၢ်တၢ်လၢအဂ့ၤလီၤ. ယစးကွၢ်က့ၤလၢဝ့ၢ်တဝဲၢ်မ့ၢ်ဂ့ၤ, ဝ့ၢ်တကူၣ်မ့ၢ်ဂ့ၤန့ၣ် တနံၣ်မ့ၢ်ပှၤထုးဒီးတၢ်ခိတၢ်သွဲတဘျီလီၤ. တနံၣ်မ့ၢ်တဘျီလီၤ. ပမ့ၢ်ဘၣ်ကွၢ်လၢပဟီၣ်ကဝီၤပူၤဃီန့ၣ် ပကွၢ်လၢ KNU ဟီၣ်ကဝီၤန့ၣ် တနံၣ်န့ၣ် ထုးဝဲတုၤလၢအဘျီလၢအဆံအိၣ် ဒီးလၢ ပကတဲဒ်န့ၣ်လၢ ဝ့ၢ်တဝဲၢ်မ့ၢ်ဂ့ၤ, ဝ့ၢ်တကူၣ်မ့ၢ်ဂ့ၤ, လၢပယီၤပၢဝဲအလီၢ်န့ၣ် တမၤကီမၤခဲထံဖိကီၢ်ဖိဒီးကမျၢၢ်ဘၣ်. လၢအအိၣ်လၢကီၢ်သူလ့ၤအဟီၣ်ကဝီၤပူၤ အိၣ်လၢပ KNU ဟီၣ်ကဝီၤပူၤန့ၣ် ဘၣ်တၢ်မၤကီမၤခဲအီၤ ဒီးကဲထီၣ်ဝဲဒၣ်ပှၤဘၣ်ကီဘၣ်ခဲ ဒီဒူၣ်ညါနီၤ. ဒ်သိးယတဲတ့ၢ်အသိးလီၤ သုတၢ်ထံးတၢ်ဘိ သုဟီၣ်ခိၣ်ကပၤ အိၣ်ဒၣ်ယဲန့ၣ် တမ့ၢ်သုတၢ်ဘၣ်နီၤ. တမ့ၢ်ဘၣ်သုကစၢ်တၢ်ကူၣ်ဘၣ်ဒံးဘၣ်. ကဲလၢပခိၣ်ပနၢ် လၢ KNU အခိၣ်နၢ်န့ၣ် ဆါလီၤအီၣ်ကဝဲဒၣ်လၢာ်လံနီၤ. အဃိန့ၣ် ယဒိးဒုးသ့ၣ်ညါသုဒၣ်လီၤ. ပှၤလၢအအိၣ်လၢဒၣ် ပ KNU ဟီၣ်ကဝီၤပူၤန့ၣ် ခါဆူညါန့ၣ် သုကဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်တၢ်အုၣ်လီၤဒိ အဃိန့ၣ် တမ့ၢ်လၢပဆၢန့ၣ်ဒီး တမ့ၢ်လၢပသးလီန့ၣ်ဘၣ်. တၢ်ပၢၢ်ဆၢယဲၢ်ဝဲဒၣ်နံၣ် 70 ဘျဲၣ် ဘူးလၢ 80 လံ. ပ KNU အခိၣ်အနၢ် အသုးမုၢ်သံၣ်ဘိလၢကဟုကယာ်ဝဲဒၣ် ထံဖိကီၢ်ဖိဒီးကမျၢၢ် တန့ၢ်ဘၣ်အဖီခိၣ်နီၤ. နမ့ၢ်နၢ်ဟူတၢ်လီၢ်တတီၤဂ့ၤတတီၤဂ့ၤန့ၣ် လၢပ KNU ဟီၣ်ကဝီၤပူၤန့ၣ် ပနၢ်ဟူသ့ၣ်ထဲဒၣ် ဒုၣ်ဒါ မၤအၢမၤသီဝဲဒၣ် မၤတရီတပါဝဲဒၣ် အဃိန့ၣ် ပ KNU အဟီၣ်ကဝီၤပူၤန့ၣ် လၢကဟုကယာ်ဝဲဒၣ် ကဟံးန့ၢ်ဝဲဒၣ်ထံဖိကီၢ်ဖိဒီးကမျၢၢ် အတၢ်ဘံၣ်တၢ်ဘၢန့ၣ်တန့ၢ်ဘၣ်ဖီခိၣ်. အဃိန့ၣ် အဂ့ၤကတၢၢ်န့ၣ် သုဟီၣ်ကဝီၤကပၤလၢအိၣ်လၢ KNU ဟီၣ်ကဝီၤ သုဆါလီၤပူၤန့ၣ်, သုဆါလၢသုလဲၤပှ့ၤအိၣ်က့ၤ ဟံၣ်အိၣ်ဃီလၢဝ့ၢ် လၢဝ့ၢ်ပူၤန့ၣ် အဃိန့ၣ်တုၤလၢ နံၣ်လၢကဟဲဃီန့ၣ် မ့ၢ်တၢ်ကဟဲတုၤအိၣ်ပှၤဒ်လဲၣ်ဃီဒုန့ၣ် ပတသ့ၣ်ညါထွဲဘၣ်. ဘၣ်ဆၣ်သနာ်က့န့ၣ် တၢ်လၢကဟဲတုၤအိၣ်ပှၤန့ၣ် အိၣ်ဒီးတၢ်ကီတၢ်ခဲလီၤ. ခီဖျိလၢမနုၤလဲၣ်, ခီဖျိလၢပ KNU ခိၣ်နၢ်သုးမုၢ်သံၣ်ဘိ ကဟုကယာ်ဝဲဒၣ်ထံဖိကီၢ်ဖိဒီးကမျၢၢ်တန့ၢ်ဘၣ်, ဟံးန့ၢ်ဝဲတၢ်ဘံၣ်တၢ်ဘၢတန့ၢ်ဘၣ်ဖီခိၣ် လၢန့ၣ်အမဲာ်ညါတကးဒံးဘၣ် သုဝဲသ့ၣ်မၤအၢမၤသီပျၢ်က့ၤဝဲဒံး မၤအၢမၤသီဝဲဒၣ် အဖီခိၣ်, အဃိန့ၣ်အဂ့ၤကတၢၢ်လီၤ. သုဒိးပၢဒိးဆှၢက့ၤတၢ်လၢ ပယီၤစုပူၤန့ၣ်အဂ့ၤကတၢၢ်လီၤ. သုအိၣ်လၢ KNU ဟီၣ်ကဝီၤပူၤ, သုအိၣ်လၢ KNU တၢ်ပၢတၢ်ပြးဖီ သုဘၣ်ပျံၤဘၣ်ဖုးတၢ်, သုဘၣ်ယိၣ်ဘၣ်ဘှီတၢ်ဖီခိၣ် အဃိန့ၣ် မ့ၢ်ဝဲဒၣ်ယတၢ်ဒုးသ့ၣ်ညါသုဒီး မ့ၢ်ဝဲဒၣ်ယသကိးတဂၤ အတၢ်ထံၣ် ဒီးအတၢ်ဟ့ၣ်ပလီၢ်ဘၣ် ကမျၢၢ်ဒီးထံဖိကီၢ်ဖိ, အဝဲန့ၣ်တမ့ၢ်လၢ ပဆၢန့ၢ်ဒီးပသးလီန့ၣ်ဘၣ်, လၢတၢ်ဟ့ၣ်ပလီၢ်ဘၣ်အဖီခိၣ်လီၤနီၤ, ဒီးတၢ်ထံၣ်အဖီခိၣ်လီၤ. ကဲတဟါညါတၢ်ကစီၣ်လၢ သုးခိၣ်မံမံဖိတဲန့ၣ် မ့ၢ်ဒၣ်တၢ်ကစီၣ်ဖုၣ်ကိာ်ဖိလီၤ. နကဲပှၤလၢအနၢ်ဟူကရၢဒီး သုပဲာ်ထံနီၤဖးအီၤ, ဝ့ၢ်ဖးသုံးသးအီၤ ဒီးတမံၤန့ၣ် သုဟဲတဲယၤ သုဟဲတဲယၤ သုဟ့ၣ်ကူၣ်ယဖးယၤ ယတူၢ်လိာ်ခဲလၢာ်လီၤ. ဘၣ်ဃးလၢတၢ်ဆိၣ်တၢ်ထုဒုန့ၣ် သုမ့ၢ်ဟဲဆိၣ်ဟဲထုယၤဒုန့ၣ် ဟဲထီၣ်ဒီးပလံၤဒီးပခံဒုန့ၣ် အိၣ်ဒၣ်လၢယဖုန့ၣ်လီၤ သုလၢ တၢ်တမှံၤဘီပူၤလီၤ. အဃိဒီးသုဟဲတဲလၢယတိၢ်ယခီတိၢ်ဧါ ထွံၣ်ဧါထိၣ်ဧါ သုဟဲတဲယၤသ့ သုမ့ၢ်မၤစုပလံၤပခံဒုန့ၣ် အိၣ်ဒၣ်လၢယ block က့ၤသုလီၤ. မ့ၢ်တၢ်ဒုးသ့ၣ်ညါသုလီၤ. သုမ့ၢ်ဟ့ၣ်ကူၣ်ဟ့ၣ်ဖးအါဒီးယၤ, ဒီးသုမ့ၢ်ဟဲတဲနၢ်ပၢၢ်အါဒီးယတူၢ်လိာ်သုသ့ခဲလၢာ်လီၤ. ဒီးမ့မ့ၢ်လၢတၢ်ဆိၣ်တၢ်ထုဒုယတူၢ်လိာ်တသ့ဘၣ်. မ့မ့ၢ်လၢတၢ်ဆိၣ်တၢ်ထုဒုယတူၢ်လိာ်တသ့ဘၣ် ဒ်န့ၣ်လီၤ. အဃိန့ၣ်မ့ၢ်တၢ်ဟ့ၣ်ပလီၢ်ဘၣ် တံၤဖိသကိးဖိလၢအနၢၤလီၤကွၢ်ဝဲဒၣ် ယတၢ်ကစီၣ်မ့ၢ်ဂ့ၤ, ဒီးအဟ့ၣ်ဂံၢ်ဘါမ့ၢ်ယၤမ့ၢ်ဂ့ၤ, ယသူၣ်ခုယသးခုဖးဒိၣ်ညါ, ဘၣ်ဆၣ်မ့မ့ၢ်လၢတၢ်ဆိၣ်တခါဒုန့ၣ် ယတူၢ်လိာ်တသ့ဘၣ်နီၤ. မ့မ့ၢ်လၢသုဟ့ၣ်ကူၣ်ဟ့ၣ်ဖးယၤ သုဟဲကိးယၤလၢထွံၣ် သုဟဲကိးယၤလၢထွံၣ်ပျုၢ်ထိၣ်ပျုၢ် ယတူၢ်လိာ်သုသ့ခဲလၢာ်လီၤ. မ့ၢ်ဟဲထီၣ်လၢပလံၤပခံဒု ယတူၢ်လိာ်သုတသ့ဘၣ်. အဃိန့ၣ်မ့ၢ်တၢ်ဒုးသ့ၣ်ညါသုလၢခံကတၢၢ်န့ၣ်လီၤ. ကဲတၢ်ဘျုးဒိၣ်မးလီၤ.